နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနၤညါအံၤန့ၣ်ဒီး ယအိၣ်ဒီးတၢ်ကစီၣ်တခါ လၢယကဟဲတဲပၠးဂုာ်တမူတကိးသ့ၣ်တဖၣ်, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ manageronline.com နီၤ, အဝဲဒၣ်ကွဲးဝဲတၢ်ကစီၣ်တခါဖဲတနံၤညါအံၤလီၤနီၤ, ဖဲ 27 နွံ 6 2021, ကွဲးဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 36 ပနံးနီၤ. တၢ်ကစီၣ်ဖိတီန့ၣ် တဲဝဲဒၣ်လၢ พม่าเผาทำลายยาเสพติดมูลค่ากว่า 500 ล้าน เนื่องในวันต่อต้านยาเสพติดโลก နီၤ, တၢ်လၢ 500 ล้าน တခါအံၤန့ၣ် ကဲဝဲဒၣ်လၢ US အစ့ နီၤ, တဲဝဲဒၣ်လၢပယီၤ နီၤ ဒွဲၣ်အူဟးဂီၤကွံာ်ဝဲဒၣ်ကသံၣ်မူၤဘှီးသ့ၣ်တဖၣ် အလုၢ်အပှ့ၤန့ၣ် နီၤ အကကွဲ 500 လၢ dollar အမဲရကၤ နီၤ, ခီဖျိလၢတနံၤညါအံၤန့ၣ် တဲဝဲဒၣ် ကဲဝဲဒၣ်တၢ်ဒီသဒၢဝဲဒၣ် တၢ်တြီနီၤ, တၢ်တြီဝဲဒၣ်ကသံၣ်မူၤဘှီးအမုၢ်နံၤန့ၣ်လီၤ. အဝဲန့ၣ်ဒီး ပကနၣ်ဒုး ဖးဂ့ၤဖးဝါညါ နီၤ, ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်လၢတၢ်မ့ၢ်တၢ်တီဃီန့ၣ်ဒုး တုၤလဲၤထဲလဲၤဃီဒီး ပတသ့ၣ်ညါဘၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ် AFP ပာ်ဖျါထီၣ်ဝဲဒၣ်လၢပယီၤ နီၤ, တနံၤညါအံၤ အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢဒွဲၣ်ဟးဂီၤကွံာ်ဝဲဒၣ် နီၤ, ကသံၣ်မူၤဘှီးလၢအဖီၣ်န့ၢ်ဝဲဒၣ်သ့ၣ်တဖၣ် ဒ်အမ့ၢ်ဝဲဒၣ်ပံၤ နီၤ, ပံၤသူန့ၣ်လီၤ. ဝံၤဘျီန့ၣ် ပံၤဝါ, ဝံၤဘျီန့ၣ်ဒီး ကသံၣ်မူၤဘှီး နီၤ, ပကိးဝဲဒၣ်လၢကသံၣ်ပျုၢ် ခဲလၢာ်န့ၣ် တဲဝဲဒၣ်အလုၢ်အပှ့ၤန့ၣ်အိၣ်ဝဲဒၣ် အကကွဲ 500 လၢအမဲရကၤ dollar ညါန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တဲပီဘီ နီၤ, လၢဘၣ်တၢ်သံးနုာ်ဃာ်ဝဲဒၣ်ညါဖီပှဲၤထးကလးသ့ၣ်တဖၣ်လၢတဲပီဘီပူၤန့ၣ် နီၤ, ဘၣ်တၢ်ဟဲကၠီၤပာ်ဖှိၣ်ဝဲဒၣ်လၢတၢ်လီၢ်တပူၤဃီ နီၤ, ဘၣ်တၢ်ကရံးထီၣ်အီၤ တတဲတတဲတတဲန့ၣ် တဲဝဲဒၣ်အိၣ်မးဖးထီပူထီၣ်ယွဲၢ်လီၤမးန့ၣ်လီၤ. အိၣ်ဝဲထဲအဝဲဒၣ် ညါဖီလဲၤလဲၤန့ၣ်လီၤ. ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးပံၤဝါအတဲ နီၤ, ဝံၤဘျီန့ၣ် ကိးဝဲဒၣ်လၢ ketamine နီၤ, ဝံၤဘျီန့ၣ်ဒီး ကိးဝဲဒၣ်လၢ tramadol တခါ, ဝံၤဘျီန့ၣ်ဒီး ice, ice ကသံၣ်မူၤဘှီးတကလုာ်စ့ၢ်ကီးနီၤ, ဘၣ်တၢ်ပာ်လီၤဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် လၢတၢ်လီၢ်လၢပှၤကဒွဲၣ်အူတၢ်လီၢ်အဖီခိၣ်န့ၣ် နီၤ, လၢဝ့ၢ်တကူၣ်အပူၤတဲဝဲဒၣ်, ဖဲတၢ်ကဒွဲၣ်ဝဲဒၣ်အလီၢ်န့ၣ် ဘၣ်တၢ်မၤဝဲဒၣ်ဖဲဝ့ၢ်တကူၣ်ပူၤန့ၣ်လီၤ. ခီဖျိလၢတဲဝဲဒၣ်တနံၤညါအံၤန့ၣ် မ့ၢ်ဝဲဒၣ် တၢ်ဒီသဒၢ တၢ်တြီဆၢဝဲဒၣ် ကသံၣ်မူၤဘှီးလၢဟီၣ်ခိၣ်ဒီတဖျၢၣ်ညါ မၤဝဲဒၣ်န့ၣ်လီၤ. ပယီၤသနာ်က့ မၤဝဲဒၣ်စ့ၢ်ကီးတဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢ တၢ်ဒွဲၣ်အူက့ၤဝဲဒၣ် ကသံၣ်မူၤဘှီးသ့ၣ်တဖၣ်အံၤန့ၣ် ဒီးဘၣ်တၢ်မၤအီၤလၢဝ့ၢ်န့ၣ်အိၣ် ဝ့ၢ်ခံဖျၢၣ်သၢဖျၢၣ်ညါနီၤ, ဒ်အမ့ၢ်ဝဲဒၣ် မါဒလ့, တောင်ကြီး လၢယိၤဒိၣ်အကီၢ်စဲၣ်တကပၤ, ဒီးလၢဝ့ၢ်တကူၣ်စ့ၢ်ကီးတဲဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒၣ်ဒ်အံၤနီၤ, ယိၤလၢအဝဲဒၣ် ယိၤအပဒိၣ်လၢအဘၣ်ထွဲဘၣ်ဃးလိာ်သးဒီးကသံၣ်ကသီသ့ၣ်တဖၣ်န့ၣ် အခီဝံသးစူၤတမ့ၢ်ယိၤဘၣ်နီၤ, အဝဲဒၣ် လၢအဝဲပယီၤ ပယီၤအပၢၤကီၢ်လၢအဘၣ်ထွဲဘၣ်ဃးလိာ်သးဒီးတၢ်လူၤဖီၣ်လူၤစၢဝဲဒၣ်ကသံၣ်မူၤဘှီး အကလုာ်ကလုာ်သ့ၣ်တဖၣ်အံၤန့ၣ် ပာ်ဖျါဝဲဒၣ်လၢ ကသံၣ်မူၤဘှီးသ့ၣ်တဖၣ်န့ၣ် အတယၢဃၢဝဲဒၣ်န့ၣ် အဝံသးစူၤ အဝဲဒၣ် အလုၢ်အပှ့ၤန့ၣ် အိၣ်ဝဲဒၣ်ခဲလၢာ်န့ၣ် ဒ်သိးဒီးယတဲမုၢ်ကီးန့ၣ်လီၤနီၤ, အကကွဲ 500 လၢ dollar နီၤ, ဝံၤဘျီန့ၣ် ထဲကသံၣ်ပျုၢ်ယါဘၣ်န့ၣ် နီၤ, တဘျီညါအံၤလၢဘၣ်တၢ်ဒွဲၣ်အူကွံာ်ဝဲဒၣ်န့ၣ် အိၣ်ဝဲဒၣ်အဖျၢၣ် 224 ကကွဲၢ်ဖျၢၣ်တဲဝဲဒၣ် နီၤ, မ့ၢ်ဘၣ်ပာ်ဖှိၣ်ခဲလၢာ်ခဲကၠီန့ၣ် တဲဝဲဒၣ်ဒ်အံၤ, နီၤ, အလုၢ်အပှ့ၤခဲလၢာ် လၢဘၣ်တၢ်ဒွဲၣ်အူကွံာ်ဝဲဒၣ်လၢတနံၤညါအံၤန့ၣ် နီၤ, တမ့ၢ်လၢ 500 ဘၣ်နၤဧၢ, ပှၤတဂၤကွဲးဝဲဒၣ်လၢ 668 ကကွဲၢ် နီၤ, လၢ dollar အစ့ညါန့ၣ်လီၤ. အခီပညီန့ၣ်ဒီးတစှၤကီးဘၣ် အလုၢ်အပှ့ၤန့ၣ်, နီၤ, မ့မ့ၢ်လၢအဝဲဒၣ် ဘၣ်တၢ်မၤနီၣ်မၤဃါကိးဝဲဒၣ်လၢ สหประชาชาติ လၢ UN န့ၣ် ပာ်ဖျါထီၣ်ဝဲဒၣ်လၢ နီၤ, ဖဲ COVID 19 အတၢ်ဆူးတၢ်ဆါကဲထီၣ်ဝံၤအလီၢ်ခံန့ၣ်ဒီး တၢ်လီၢ်တၢ်ကျဲအပူၤအတီၢ် နီၤ, လၢကီၢ်ပယီၤအပူၤန့ၣ် တဲဝဲဒၣ်လၢ လီၤဆီဒၣ်တၢ် နီၤ, လၢယိၤဒိၣ်အကီၢ်စဲၣ်တကပၤ ဒ်အမ့ၢ်ဝဲဒၣ်တၢ်လီၢ် လၢဘၣ်တၢ် တ့ထီၣ်ဝဲဒၣ်ကသံၣ်ကသီအလီၢ်သ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢတဲဝဲဒၣ် တဘၣ်တၢ်ဟ့ၣ်အခွဲးလၢပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤဟးထီၣ်ဟးလီၤ ခီပညီန့ၣ် ဘျ့ဘျ့ဆှီဆှီတသ့ဒ်သိးလၢညါဘၣ် ခီဖျိလၢ အဝဲဒၣ်တၢ်ဆူးတၢ်ဆါအဃိန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်ဒီး တဲဝဲဒၣ် ကသံၣ်ကသီသ့ၣ်တဖၣ်အံၤန့ၣ် ဘၣ်တၢ်တ့ထီၣ်ဒံးဒၣ်တၢ်လီၤ. ဒီးဝံၤဘျီန့ၣ် ကသံၣ်ကသီသ့ၣ်တဖၣ်န့ၣ် အလီၢ်အကျဲ လၢကလဲၤဝဲဒၣ်န့ၣ် ဒ်အမ့ၢ်ဝဲဒၣ် အီစထြ့လယါအကီၢ် ဒီးကပၣ်အကီၢ်သ့ၣ်တဖၣ်န့ၣ်လီၤ. တဲဝဲ အခီပညီန့ၣ်ဒီး ကသံၣ်ကသီလၢဘၣ်တၢ်တ့အီၤ လၢတၢ်လီၢ်ဖဲန့ၣ် ဝံၤဘျီန့ၣ်ဒီး ကသံၣ်သ့ၣ်တဖၣ်အံၤန့ၣ် ဟးထီၣ် အတၢ်ပညိၣ်န့ၣ် လဲၤဝဲဒၣ်ဆူအီစထြ့လယါဒီးလၢကပၣ်အကီၢ်န့ၣ်လီၤ. ဒီးတနီၤနီၤန့ၣ်ဒီး ဖျိထီၣ် လဲၤဝဲဒၣ်လၢကီၢ်တဘ့ၣ်ဘ့ၣ်လၢဟီၣ်ခိၣ်ဒီဖျၢၣ်ညါန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်တုၤဖဲအံၤလီၤ. ဒီးအိၣ်စ့ၢ်ကီးဝဲဒၣ်ဒီးတၢ်ဂီၤ ဒွဲၣ်ကသံၣ်မူၤဘှီးလီၤဒုးမၤဝဲဒၣ် တ့ဝဲဒၣ်ယိယိဖိလီၤ. ဒွဲၣ်ဝဲဒၣ်လၢတၢ်ပျီပူၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် တၢ်ဂီၤပူၤန့ၣ် ပထံၣ်ဘၣ်လၢ မ့ၢ် online သနာ်က့ အဝဲ မ့ၢ် online ဘၣ်ဒီးတၢ်တဂၤအံၤနီၤ အဝဲလဲၤကွၢ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် လၢအကစၢ်စ့ၢ်ကီး လၢပှၤကဒွဲၣ်ထီၣ်ဝဲဒၣ်န့ၣ် ဘၣ်တၢ်ကရံးထီၣ်ဝဲဒၣ်တကရံးတကရံးတကရံးလၢလၢပှၤကဒွဲၣ်အူထီၣ်ဝဲဒၣ်တၢ်အလီၢ်န့ၣ်လီၤ. အဝဲန့ၣ်ဒီး ခီပညီန့ၣ် အဲၣ်ဒိးဟ့ၣ်ဝဲဒၣ်ဟီၣ်ခိၣ်ဒီဖျၢၣ်န့ၣ် သ့ၣ်ညါဝဲဒၣ်လၢပဝဲဒၣ်ပယီၤန့ၣ် ပအိၣ်ဒီး ပတၢ်တြီဃာ်ကသံၣ်မူၤဘှီးသ့ၣ်တဖၣ်န့ၣ် ဃံးဃီၣ်ဒီးစ့ၢ်ကီးန့ၣ်လီၤ. တမ့ၢ်လၢ ပမၤပျီကၠါတၢ် တမ့ၢ်ဒ်န့ၣ်ဘၣ်. အဲၣ်ဒိးဒုးသ့ၣ်ညါဝဲဒၣ်ဟီၣ်ခိၣ်ဒီဖျၢၣ်ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ် ဘၣ်ထွဲဘၣ်ဃးလိာ်သးဒီးပယီၤ အဝဲဒၣ်ဒွဲၣ်အူကွံာ်ဝဲဒၣ် ကသံၣ်မူၤဘှီးသ့ၣ်တဖၣ် လၢအလုၢ်အပှ့ၤန့ၣ် လၢ dollar န့ၣ် 600 ဘျဲၣ် အကကွဲၢ် 600 ဘျဲၣ် လၢအမဲရကၤ dollar ညါန့ၣ်လီၤ. ကဲ ပကလဲၤကဒါဆူမဲာ်ညါတစဲးဖိကဒီးနီၤ, တၢ်ဂ့ၢ်တၢ်ကျိၤန့ၣ် အိၣ်လီၤတဲာ်တစဲးဖိဒ်အံၤနီၤ, ခီပညီလၢတနံၤညါအံၤနီၤ, ပထံၣ်ဘၣ်လၢတၢ်ကစီၣ်ပူၤနီၤ လၢ မဲဆီးအကသံၣ်သရၣ်န့ၣ် post လီၤဝဲဒၣ် ဘၣ်ထွဲဘၣ်ဃးလိာ်သးဒီး COVID-19 အတၢ်ဆါနီၤ လၢဘၣ်တၢ်ထံၣ်န့ၢ်အီၤဒုး အဝဲန့ၣ်ဖးန့ၢ်လီၤ ဖဲဝ့ၢ်မဲဆီးအပူၤနီၤ, တမ့ၢ်လၢဝ့ၢ်ပူၤဆွံဘၣ်မ့ၢ်နီၤ, လၢတၢ်ကပိာ်တၢ်ကပၤလၢ အဝဲဒၣ် company factory နီၤ လၢပှၤမၤတၢ်အလီၢ်သ့ၣ်တဖၣ်န့ၣ် ကသံၣ်သရၣ်ဖဲမဲဆီးန့ၣ် post လီၤဝဲဒၣ်ဖဲတနံၤညါအံၤလီၤ. တဲဝဲဒၣ်ဆူပုၢ်ဝဲၢ်မိၢ်ပၢ်နီၤ ကိးဒံကိးဂၤ ခါခါအံၤန့ၣ် တဲဝဲဒၣ်လၢ ပဝဲဒၣ်ဝ့ၢ်မဲဆီးပူၤန့ၣ်နီၤ ပထံၣ်ဝဲဒၣ်ပှၤလၢအထီၣ်ကး ပှၤလၢအဘၣ်ကူဝဲဒၣ်ဒီး COVID-19 သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလၢတနၤလီၤအတီၢ်ပူၤန့ၣ်လီၤ. ပှၤကညီခဲလၢာ်န့ၣ် တဲဝဲဒၣ်လၢဘၣ်တၢ်မၤကွၢ်အသူဝဲသ့ၣ်တဖၣ်န့ၣ် ခီပညီန့ၣ် ဖဲမဟါတနံၤနီၤ ပှၤ 840 နီၤ လၢဘၣ်တၢ်မၤကွၢ်အသူဝဲသ့ၣ်တဖၣ်န့ၣ် နီၤ ပှၤ 840 အကျါအံၤန့ၣ် ပှၤလၢဘၣ်တၢ်မၤကွၢ်အီၤ ဒီးထံၣ်ဝဲဒၣ်လၢအသွံၣ်န့ၣ် ဟဲဝဲဒၣ်လၢ ပကတဲဒ်လဲၣ် လၢအပီနီၤ လၢအဘှီးတကပၤန့ၣ် ခဲလၢာ်န့ၣ် 452 ဂၤညါ နီၤ 452 ဂၤန့ၣ် အခီပညီပှၤသ့ၣ်တဖၣ်အံၤန့ၣ် ဘၣ်တဘၣ်န့ၣ်ဒုး အခီပညီန့ၣ် အခွဲးယာ်အိၣ်လၢပှၤသ့ၣ်တဖၣ်အံၤထီၣ်ကးဒီး COVID-19 အတၢ်ဆါန့ၣ်လီၤ. ဒီးမ့မ့ၢ်လၢအဂၤဖး 25 ဂၤန့ၣ် တလီၤတံၢ်တလီၤဆဲးဒံးဘၣ်. မ့မ့ၢ်လၢအဂၤ 300 ဘျဲၣ်န့ၣ်ဒီး တဘၣ်ကးဘၣ် ကကးန့ၣ်မ့ၢ်နီၤ. အဃိသတးဒီးန့ၣ်ဒီး တဲဝဲဒၣ်လၢတနံၤညါအံၤနီၤ အခီပညီန့ၣ် ကဘၣ်မ့ၢ်ဝဲဒၣ်ဖဲမဟါတနံၤလီၤ ယဆိကမိၣ်နီၤ ပှၤလၢအဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး ကဘၣ်တၢ်ဆှၢအီၤနီၤ လၢတၢ်လီၢ် လၢအကြၢးလၢအဘၣ်ကတၢၢ်နီၤ ဝံၤဘျီန့ၣ်ဒီး ခါခါအံၤန့ၣ်ဒီး တဲဝဲဒၣ်လၢကဘၣ်တၢ်ဒုးအိၣ်ထီၣ်ဝဲဒၣ် ယိၤကိးဝဲဒၣ် โรงพยาบาลสนาม အဝဲတၢ်ဆါဟံၣ်လၢကဘၣ်တၢ် လဲၤကူစါနီၤ လဲၤမၤကွၢ်ဝဲဒၣ်ပှၤလၢအထီၣ်ကးသ့ၣ်တဖၣ်အံၤန့ၣ်နီၤ ကဘၣ်တၢ်ဒုးအိၣ်ထီၣ်အီၤချ့ချ့နီၤ မ့ၢ်လၢတၢ်လီၢ်ပှဲၤတီၤလဲၣ် ပှဲၤခါလဲၣ်ဒုးတဲတဘၣ်ဘၣ်နီၤ ပှၤနီၣ်ဂံၢ်နီၣ်ဒွးအါထဲဒုး ယဆိကမိၣ်သးလၢကဘၣ်တ့ဝဲဒၣ်တၢ်လီၢ်တဘျုးတီၤညါနီၤ မ့ၢ်တ့တတီၤဃီန့ၣ်ဒုး ကဘၣ်တ့တၢ်လီၢ်ဖးဒိၣ်ဖးထီတတီၤညါ အဃိသတးဒီးန့ၣ်ဒီး တဲဝဲဒၣ်လၢကသံၣ်သရၣ်သ့ၣ်တဖၣ်န့ၣ်နီၤ အိၣ်ဘှံးအိၣ်သါဝဲဒၣ်တချုးဘၣ်နီၤ ဖဲမနၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဖံးတၢ်မၤနီၤ လၢကဘၣ်စံၣ်လ့လၢာ်နီၤ ကဘၣ်မၤကွၢ်ကဘၣ်ဆှၢ ပှၤသ့ၣ်တဖၣ်န့ၣ် သီတနၤကျၢၤန့ၣ်လီၤ. တဲဝဲဒၣ် တၢ်ခဲလၢာ်ခဲဆ့လၢဘၣ်တၢ်ပာ်ဖျါထီၣ်အီၤန့ၣ် ကဲထီၣ်အသးထဲတနၤလီၤ တဲဝဲဒၣ်. မၤကွၢ်ဝဲဒၣ်ပှၤ 840 န့ၣ် ထီၣ်စးဝဲဒၣ်ပှၤကညီ 450 ဘျဲၣ်, 452 ဂၤ, ဒီး 25 ဂၤန့ၣ် တလီၤတံၢ်လီၤဆဲးဒံးဘၣ် တဲဝဲဒၣ်. အဃိသတးဒီးန့ၣ် မ့ၢ်မၤကွၢ်ဘၣ်ဖုးဝဲအဂၤလၢကထိထံၣ် မ့ၢ်တိအါထီၣ်ပဝဲထံၣ် နမၤဘၣ်လၢၤဝဲသ့ဧါနီၤ, အဝဲန့ၣ်ဘ့ၣ်ပှၢ်မးတကးဘၣ်နီၤ. အဝဲအဃိသတးဒီးန့ၣ်ဒီး လၢအကတၢၢ်ဘျီန့ၣ်ဒီး အဝဲကွဲးက့ၤဝဲဒၣ်လၢတဲဝဲ မ်ပဝဲဒၣ်ကိးနီၢ်ဂၤဒဲး ပကကးဘၢပနၢ်ဒ့, မ်ပကသ့ဃၢၤပစု ဒီးပကဟးဆှဲးတၢ်လီၢ်လၢပှၤလဲၤဝဲဒၣ်အါသ့ၣ်တဖၣ်အလီၢ် န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဆဲးလီၤဝဲဒၣ်လၢ ပှၤလၢအကဲဝဲဒၣ်ကသံၣ်သရၣ်လၢဝ့ၢ်မဲၢ်ဆီးပူၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ် အနီၢ်ကီၢ်န့ၣ် လၢယိၤကီၢ်န့ၣ် ပှၤဘျးဒီး COVID 19 န့ၣ် အဝဲ ပကတဲတ့ၢ်မးလၢ ဘုၣ်တၢ်ဘုၣ်တၢ်လိာ်သးန့ၣ် အဂၤ 4,000, 3,000 ဘျဲၣ်, 2,000, 1,000 ဘျဲၣ်န့ၣ် တစှၤသီလံဘၣ်. တၢ်ကစီၣ်လၢယတူၢ်လိာ် ကိးမုၢ်နံၤကိးမုၢ်နံၤဂီၤခီန့ၣ် အဝဲ report ယၤမးမးလီၤ. တနံၤန့ၣ် ထဲန့ၣ်ထဲန့ၣ် အဃိသတးဒီးန့ၣ်ဒီး ခါခါအံၤနီၤ လၢယိၤကီၢ်တဘ့ၣ်ပူၤန့ၣ် ပှၤလၢအထီၣ်စးဒီး COVID 19 န့ၣ် 244,447 ဂၤလံ. 244,447 ဂၤလံ. ထဲတနံၤညါအံၤလီၤန့ၣ် ပှၤထီၣ်စးဝဲဒၣ်န့ၣ် 3,995 ဂၤ, ပှၤ 3,995 ဂၤအံၤန့ၣ် အတၢ်န့ၣ် အတၢ်နာ်န့ၣ် အိၣ်ဝဲဒၣ် 1,725 ဂၤညါ. အဃိသတးဒီးန့ၣ်ဒီး ပှၤလၢအနာ်သ့ၣ်တဖၣ်အံၤန့ၣ် အဝံသးစူၤ ပှၤလၢအနာ်ဒီးခီပညီ လၢယိၤကီၢ်ဒီတဘ့ၣ် ပှၤလၢအတၢ်ဆါနာ်န့ၣ် 1,725 ဂၤန့ၣ်လီၤ. ဒီးပှၤလၢအသံဝဲဒၣ်ဒီး COVID 19 လၢယိၤကီၢ်န့ၣ် ဒ်သိးယတဲဖဲအပူၤကွံာ်န့ၣ်လီၤ. တနံၤန့ၣ် ပှၤထီၣ်စး 3,000, 4,000, 3,000, 4,000, 2,000, 3,000, 4,000 ကိးမုၢ်နံၤဒဲး, တနံၤန့ၣ်ပှၤသံ 20, 30, 40, 50 ကိးမုၢ်နံၤဒဲး. ခါခါအံၤန့ၣ် လၢယိၤကီၢ်န့ၣ် ပှၤသံဝဲဒၣ်ဒီး COVID 19 န့ၣ် ခဲလၢာ်န့ၣ် 1,912 ဂၤလံ. 1,912 ဂၤလံန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ယဆိကမိၣ်သးလၢမဲၢ်ဆီးတခါ မ့ၢ်နုာ်လီၤလၢတၢ်မၤနီၣ်မၤဃါဒီး ကအါထီၣ်ကဒီးဖဲန့ၣ်ဖးအါဖိညါန့ၣ်လီၤ. အဃိသတးဒီးန့ၣ်ဒီး ပဟ့ၣ်ပလီၢ် ပဒီပုၢ်ဒီဝဲၢ်ပှၤအိၣ်လၢဝ့ၢ်မဲၢ်ဆီးသ့ၣ်တဖၣ် သုတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ် ဝံသးစူၤဟးထီၣ်ဟးလီၤတဂ့ၤ. မ့မ့ၢ်လၢယဲဒၣ်တဂၤန့ၣ်ဒီး တဟးထီၣ်ဘၣ်ဒီးတသ့ဘၣ်. ဒီပုၢ်ဒီဝဲၢ်ဆှၢဃီၤစ့ တနီၤတဲဝဲဒၣ်ဒီး လၢနတလိၣ်လဲၤထုးထီၣ်လၢ bank ဘၣ် ပကဆှၢန့ၢ်နၤလၢ bank ပူၤ နဆှၢလၢ bank ပူၤဒီး နဘၣ်လဲၤထုးထီၣ်စ့လၢမဲၢ်ဆီးဖဲလီၤလီၤ. ဒီးတၢ်နအိၣ်သဝီခါဒီး နဟးတူၢ်ထီၣ်စ့တန့ၢ်နီတပှဲၤ ATM တအိၣ် တၢ်ကွၢ်ကးဒီးကးန့ၣ်ဒီးက့ၤ အဃိသတးန့ၣ်ဒီး မၤတဘၣ်ဘၣ်. ယဆိကမိၣ်သးလၢ ပမၤတၢ်ဂ့ၤ ပကထံၣ်တၢ်ဂ့ၤက့လီၤအသၢ ဒီးဘၣ်က့တဂ့ၤသု တၢ်တခါန့ၣ်ဒီး ပတဘၣ်သးဘၣ်က့ဘၣ်. အဃိသတးဒီး ဘၣ်ဘျီဟးထီၣ်ဟးလီၤန့ၣ်ဒီး ဘၣ်ယိၣ်တၢ်က့ ဒိၣ်ခိၣ်ဒိၣ်ဆံး. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါ တိခိၣ်တခါန့ၣ်ဒီး ပယီၤဒွဲၣ်အူကွံာ်ဝဲဒၣ် ကသံၣ်မူၤဘှီးသ့ၣ်တဖၣ် လၢကသံၣ်မူၤဘှီးလၢဟီၣ်ခိၣ်ဒီဖျၢၣ်ညါအမုၢ်နံၤ တၢ်တနံၤညါအံၤ ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်ဒီး အဝဲဒၣ် COVID 19 ဖဲဝ့ၢ်မဲၢ်ဆီး ဒီးလၢယိၤကီၢ်အ record ပှၤလၢအထီၣ်စးသ့ၣ်တဖၣ်အနီၣ်ဂံၢ်နီၣ်ဒွးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.